တၢ်ဂ့ၢ်တၢ်ကျိၤလၢဟံးလၢဟ့ၣ်ကဒီးယၤတၢ်ခွဲးတၢ်ယာ် လၢယဘၣ်စံးကလီၤ စံးကတိၤလီၤဝဲဒီးတၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဂ့ၢ်တၢဒုး အဃိယဃ့လၢကစၢ် ယဃ့ဘါထုကဖၣ်လၢကစၢ်တစဲး ပပၢ်သးဘိယွၤကစၢ်ဧၢ, လၢတၢ်စံးတၢ်ကတိၤလၢဆၢကတီၢ်နၣ်ရံၣ်ခဲအံၤန့ၣ် ဒ်သိးယစံးကတိၤန့ၣ် သုတမ့ၢ်လၢဟဲထီၣ်ထဲလၢယကိာ်ပူၤလၢတၢ်ဘၣ်သးတဂ့ၤ, မ့မ့ၢ်ကဟဲခီဖျိလၢကစၢ် ကစၢ်တၢ်စံးတၢ်ကတိၤပၢ တၢ်မၤစၢၤလီၤ. တၢ်ခဲလၢာ်ယမၤန့ၣ် ယအဲၣ်ဒိးလၢ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်လီၤ. အဃိန့ၣ်ဝံတၢ်စူၢ် အိၣ်ဒီးယၤ မၤစၢၤယၤ ပၢၤဘၣ်သူၣ်သး ဒီးလၢတၢ်စံးတၢ်ကတိၤန့ၣ် ကကဲဘျုးကဲဖှိၣ်လၢပှၤအါဂၤအဂီၢ် လိၣ်ဘၣ်ကစၢ်တၢ်မၤစၢၤ ခီဖျိလၢပခိၣ်သးဘိယ့ၣ်ၡူးခရံာ်မံၤ ပၢ်သးဘိယွၤပကစၢ်ဧၢ, အၤမ့ၣ်. တၢ်ဂ့ၢ်ဘၣ်ဃးဒ်မ့ၢ်ဒၣ် သုးမုၢ်သံၣ်ဘိလၢပှၤဖီၣ် TNLA ဒိၣ်ပှၤဒိၣ် ပှၤဒၣ်ဘီဧၢ, သုတဘၣ်မၤဒ်န့ၣ်တဂ့ၤမး, ယကွၢ်လီၤယသးဟးယဂီၤဖးဒိၣ် လၢနတၢ်ဖံးတၢ်မၤနတီၢ်ပသ့အီၤ, ဖိသၣ်တဂၤမဲာ်ထီၣ်လုထီၣ်လီၤတၢ် ပှၤကညီဒီးတကြၢးလၢနမၤဒ်န့ၣ်ဘၣ်မး, နပှၤကလုာ် အမ့ၢ်မၤကမၣ်နာ်က့တၢ်ဒီး မ့ၢ်ဟံးန့ၢ်တၢ်ကမၣ်ဒီးမၤ ဖဲ ဒ်သ့ၣ်ညါခိၣ်နၢ်ခိၣ်နၢ်ကဟ့ၣ်ဝဲတၢ်ကမၣ်ဒီး နမ့ၢ်ဟ့ၣ်အတၢ်ကမၣ်ဒီးမၤဖဲအသ့တၢ်မ့ၢ်တၢ် န့ၣ်မ့ၢ်ပှၤကညီဖိလီၤယၤ. နမၤတၢ်န့ၣ်တဘၣ်လၢအလီၢ်ကျဲလၢၤဘၣ် ယတဲနၤ. အဃိန့ၣ် တၢ်လၢပမၤတၢ်ဒီးကအိၣ်ဒီးကမူၤကမၣ်နာ်က့န့ၣ် ပျဲထီၣ်န့ၢ်ကယၤ ပှၤသုးဖိသံၣ်ဖိန့ၣ်ခဲလၢာ်ဒီးအကျိၤဘၣ် တဘၣ်မၤန့ၢ်န့ၣ်တဂ့ၤ. နမ့ၢ်မၤန့ၣ် တၢ်ကဲထီၣ်ဖးဒိၣ်ဖးတုၤန့ၣ် တမ့ၢ်နဘှါဂ့ၤ တမ့ၢ်တၢ်ညီလၢၤဘၣ်. တၢ်လၢပှၤကညီန့ၣ်အိၣ်ဒီးအတံၤသကိးကိးဂၤလီၤ. နဲနဲနတံၤသကိး KTLA ဒီးအတံၤသကိးအိၣ်လီၤ. တၢ်န့ၣ်တဃ့ကညး ဝံသးစူၤပျဲထီၣ်ဂ့ၤဟီ ဒီးပှၤသးပှၢ်ခံဂၤန့ၣ်ဒီး အဝဲတဂၤဒီးတၢ်မၤတၢ်လၢ ပှၤခးတၢ်ဒုးန့ၣ် ပအိၣ်လီၢ်ခံဒီးယၤန့ၣ် တမီၢ်တၢ်လၢၤဒီး ခဲအံၤအဝဲသးဟးတုၤလၢခဲအံၤအမဲာ်ချံဟးမးတပၤလံန့ၣ် နထံၣ်မးဖဲနဆၢထၢၣ်န့ၣ် ယထံၣ်လၢနဆၢထၢၣ်တကွီဒီးန့ၣ် နအီၣ်မနုၤလဲၣ် နအီၣ်မံယၤန့ၣ် အဃိန့ၣ် ပှၤတဂၤန့ၣ်န့ၣ် ယတငဲၢ်က့လီၤ လိၤလၢယပူၤ အဝဲနံၣ် 60 ဘျဲၣ်လံ တကြၢးလၢနမၤဆူးမၤဆါဒံးဘၣ်. ပှၤလၢနတီၢ်တဂၤန့ၣ်ဒီး တၢ်ကမၣ်အိၣ်ဒီးပှၤကညီဖိလီၤဒီး နတဲလၢအီၣ်ဟုၣ်နဆီဒံၣ်ဒီး နမ့ၢ်အီၣ်ဟုၣ်မ့ၢ်ဂ့ၤဒီး နဟ့ၣ်အတၢ်ကမၣ်ဒီး ဖဲအသ့ဘၣ်ယဲ နမၤပသ့အီၤတဘၢဘၢန့ၣ် လီၤဂာ်နမၤ နတီၢ်ဆွံၣ်ထီၣ်တၢ်န့ၣ် တကြၢးတဘၣ်လၢၤဘၣ်. ယဃ့ဝံသးစူၤတၢ်အံၤန့ၣ် ဆူမဲာ်ညါန့ၣ် မၤဒ်န့ၣ်တဂ့ၤ. ပယီၤမး နတမၤဒ်န့ၣ် နဟ့ၣ်ဒံးအကျိၣ်စ့ဒံး နပှၤကလုာ်နမၤဆါသ့န့ၣ် တမ့ၢ်တၢ်ဂ့ၤဘၣ်. ယဃ့ကညးနၤမၤလၢတဂ့ၤ. ယတအဲၣ်ဒိးတၢ်အ့ၣ်လိာ်ဆိးက့ဘၣ်, ယအဲၣ်ဒိးတၢ်ဃူတၢ်ဖိး ဒ်သိးပထံပကီၢ်ကအိၣ်ဝဲန့ၣ် တၢ်ဃူတၢ်ဖိးမ့ၢ်တအိၣ်န့ၣ် တဘၣ်မုၢ်လၢ်ဂ့ၤ အနံၣ်ဒီကယၤတနံၣ်ဘၣ်. နဘၣ်ကဲပယီၤအကုၢ်လီၤ. တၢ်လၢမ့ၢ်အီၤလဲၣ်န့ၣ် အမၤသ့ထံဖိကီၢ်ဖိတဖၣ်အံၤန့ၣ် နထံၣ်လၢနသ့ၣ်ညါ ထံဖိကီၢ်ဖိမးပယီၤ အပှၤကလုာ်မးန့ၣ် မၤနးနးကျံၤကျံၤ မၤတရီမၤတပါတီၢ်ဝဲဒၣ် တမ့ၢ်တၢ်ဘီၣ် အထီၣ်တၢ်ဂီၤဝဲဒီး နထံၣ်နသ့ၣ်ညါမး. အဃိန့ၣ် တၢ်လၢနမၤဘၣ်ဒ်အတလိၣ်ဘၣ်, လၢခံတၢ်ဒ်န့ၣ်မၤလၢၤတဂ့ၤ ဒီးပျဲထီၣ်န့ၢ်ကယၤ အသ့ၣ်တဖၣ်န့ၣ် သုးခိၣ်ကျၢၢ်နဒါတ သူၣ်ဒိၣ်သူၣ်သးဖျိးဘၣ်တဘၢဘၢန့ၣ်မးလီၤ. တထံၣ်လၢအမၤကမူၤမၤကမၣ်ဘၣ်စုမး. အိၣ်လီၤပယီၤ 25 ဂၤတၢ်အဒုၣ်ဒါဒီးကဘၣ်မၤဝဲ အလိၣ်လၢခိၣ်နၢ်ခဲန့ၣ် ပမ့ၢ်ဘၣ်တဲတတီန့ၣ် တလိၣ်လၢသုဝဲဘၣ်, လိၣ်လၢခိၣ်နၢ်ဒိၣ်, ခိၣ်နၢ်ဒိၣ်မ့ၢ်လဲၤကျဲမ့ၢ်ဘၣ်န့ၣ် ထံဖိကီၢ်ဖိတူၢ်လိာ်ခီၣ်ဆၢမၤစၢၤရူၤရူၤလီၤ. အဃိန့ၣ်ခိၣ်နၢ်အမၤတၢ်ခဲန့ၣ် တၢ်ကမၣ်အီၤဖးဒိၣ်လံ, ယတဲလိၤလိၤလီၤ ယတဲတၢ်တီတီလီၤ. မၤလၢၤတဂ့ၤ, ဝံၤကဒါက့ၤသုးခိၣ် ခိၣ်နၢ်သ့ၣ်တဖၣ်န့ၣ် နကလဲၤလၢပှၤန့ၣ် တမ့ၢ်မၤဒီးမ့ၢ်အီၤလဲၣ် တမ့ၢ်တၢ်ညီ, မ့ၢ်အီၤလဲၣ်န့ၣ် အဂံၢ်ဘါမ့ၢ်ထီၣ်န့ၣ် ကအိၣ်ကါလၢတဂ့ၤ, နကဘၣ်အိၣ်လၢအဖီလာ်လီၤ. ပဘၣ်တူၢ်ဘၣ်တၢ်န့ၣ် အနံၣ် 70 ဘျဲၣ်န့ၣ် စးထီၣ်လၢအ့စ့ၣ်တၢ်ဒုးန့ၣ် တၢ်လံၣ်တၢ်လီန့ၣ် တုၤလၢခဲန့ၣ် သ့ၣ်နီၣ်အီၤက့ၤ ဃူလိာ်က့ၤသး ပာ်ဖှိၣ်လိာ်က့ၤသး မၤသကိးက့ၤတၢ် နမၤဒ်န့ၣ် တမ့ၢ်တၢ်ညီဘၣ်. ခိၣ်နၢ်သ့ၣ်တဖၣ်န့ၣ် အဃိ သုးခိၣ်အဲၣ်စ့ဝါဂ့ၤ ဆူမဲာ်ညါန့ၣ် တၢ်လၢနကဟုကယာ်ထံဖိကီၢ်ဖိန့ၣ် နမၤဒ်န့ၣ်တဂ့ၤဘၣ်. တၢ်လၢသုန့ၣ်ကဘၣ်ကဟုကယာ်ထံဖိကီၢ်ဖိကိးဒူၣ်ဒဲးလီၤ. တဘၣ်မၤဆါထံဖိကီၢ်ဖိဧါ, တၢ်ကမၣ်မ့ၢ်အိၣ်ဒီးဖီၣ်ဆိလၢ စံၣ်ညီၣ်ကွီၢ်လၢအဂၤန့ၣ် အအိၣ်ဒၣ်ဝဲလီၤ. အိၣ်နဘံၣ်ထီၣ်မဲာ်နမၤယၤအါ ဘၣ်ဒိသးဖးဒိၣ်မး, တၢ်ဝဲမ့ၢ်ယဃ့လၢကစၢ်ယွၤပၢဘၣ်ယသူၣ်သး, တၢ်မၤဒ်န့ၣ်နမၤလဲၣ်တဂ့ၤ, ဒီးပှၤလၢနမၤတ့ၢ်လံအဃိန့ၣ် ပျဲထီၣ်က့ၤအီၤ, ပသးပှၢ်ခံဂၤန့ၣ် အဝဲတဂၤန့ၣ် တမ့ၢ်တၢ်ဘီၣ်တၢ်ညီက အနံၣ်တမ့ၢ်တၢ်စှၤလၢၤဘၣ်, အနီၢ်ကီၢ်ဒီးကြၢးလၢယူးယီၣ်ပာ်ကဲပှၤသူၣ်က့သးပှၢ်ပူၤန့ၣ်, နတပာ်လၢသူၣ်က့သးပှၢ်တၢ်နီတမံၤန့ၣ်, လၢသုဂီၢ်တမ့ၢ်တၢ်ဂ့ၤဘၣ်. ပှၤသူၣ်က့သးပှၢ်န့ၣ် ပဘၣ်ယူးယီၣ်ပာ်ကဲဝဲက့ၤ, ပတဲလၢမၤတၢ်ဘၣ်တဘၣ်န့ၣ် တမ့ၢ်နသ့ၣ်ညါလီၤတံၢ်လီၤဆဲးဘၣ်. ပတဲလၢ KNU မၤတၢ်ဘၣ်တဘၣ်န့ၣ် ပတသ့ၣ်ညါလီၤတံၢ်လီၤဆဲးဘၣ်, တနာ်ပထံၣ်လၢအလဲၤရ့လီၤဒီးပယီၤန့ၣ်တကြၢးလၢၤဘၣ်တခါန့ၣ်, ဒ်သိးလၢသုးက့လွံၢ်န့ၣ် တၢ်ကဲထီၣ်ခါန့ၣ်, ထံဖိကီၢ်ဖိတအဲၣ်လၢတၢ်တူၢ်ဝဲတပှဲၤလၢၤဘၣ်, တသ့ၣ်ညါလီၤတံၢ်လီၤဆဲး ကအဲၣ်ဒိးပျဲပှၤလၢအတဲတၢ်ဘၣ်န့ၣ် ပျဲ ဒုးကနၣ်, လၢအကလုၢ်ဘၣ်ဒုးကနၣ်တဘူၣ်ဘၣ်. ပှၤအါဂၤမ့ၢ်နၢ်ဟူန့ၣ် ကမၤသံကရီ, သုးခိၣ်အဲၣ်ခွံန့ၣ် တမ့ၢ်သုးခိၣ်ကျၢၢ်န့ၣ် ဒီးပာ်ထီၣ်ဘၣ်နီၢ်နီၢ်န့ၣ်, ထံဖိကီၢ်ဖိပာ်ထီၣ်မ့ၢ်လၢတၢ်တဘၣ်လၢအဃိပှၤတူၢ်တကဲလၢၤဘၣ်န့ၣ်, အန့ၣ်မ့ၢ်တၢ်မ့ၢ်တၢ်တီလီၤဝဲန့ၣ်, တမ့ၢ်တၢ်လံၣ်တၢ်လီဘၣ်. ပဒိၣ်အဲၣ်နၤဒီးအဖိလံၤမတၤန့ၣ် အတၢ်စံးတၢ်ကတိၤန့ၣ် အိၣ်ထဲအလံာ်အလီၢ်, တၢ်တတီတလိၤဘၣ်လီၤ. အဃိယတဲလိၤလိၤ သနာ်က့တမ့ၢ်လၢအဝဲတၢ်ကမၣ်ဘၣ်. မ့ၢ်လၢခိၣ်နၢ်န့ၣ်လီၤ, ခိၣ်နၢ်ဒိၣ်ထီၣ်ဝဲန့ၣ်လီၤ မၤတၢ်ကမၣ်. ယတဲလီၤလိၤလိၤလီၤ. ဘှီဂ့ၤသး ပီၢ်ယၢ်ဂ့ၤသး မၤသကိးဂ့ၤတၢ် ဖိကိဖိန့ၣ် ပမၤစၢၤကဲမီၢ်ခဲနၤ နမၤယဲန့ၣ်တၢ်ပှၤကီၢ်ကၠီၣ်တဲာ်ဖိတအဲၣ်လၢတၢ်ယဲ ပှၤလၢကီၢ်ကၠီၣ်တဲာ်ဖိထိန့ၣ် ယတၢ်တဲအၢ ပှၤကညီအိၣ်ဒီးပမၤစၢၤတမၤဂ့ၤညီကလီကလီ, မၤစၢၤတမုာ်လၢ်လၢ် ယတဲဃ့ဝံသးစူၤအီၤ, ဝံသးစူၤကနၣ်ဒံး, ယမ့ၢ်တဲအၢမၤလၢတဂ့ၤဒီးမၤလၢတဂ့ၤန့ၣ် မၤစၢၤလၢတဂ့ၤန့ၣ် ကနၣ်အီၤ အခဲန့ၣ် တမံၤဒ်န့ၣ်ဘၣ် ပကဘၣ်ဃုသ့ၣ်ညါဒီးတၢ်ကီတၢ်ခဲန့ၣ် ဟဲကဲဒ်လဲၣ်ပတသ့ၣ်ညါဘၣ်. အဃိန့ၣ် ပဟးနတၢ်န့ၣ် အကမၣ်ဒိၣ်လၢနတီၢ်ပသံအဖိသၣ်ဃံလၢနကွၢ်ပကွၢ်ဒိၣ် မ့ၢ်ဘၣ်တဲတနီၤလီၤသးဆါဖးဒိၣ်နၤ, အဃိန့ၣ်ပကွၢ်န့ၣ် အကဲထီၣ်သးန့ၣ် နပှၤကလုာ်ဒီးနမၤဆါက့ၤထဲန့ၣ်ညါန့ၣ် တမ့ၢ်တၢ်သူၣ်မုာ်သးမုာ်လၢထံဖိကီၢ်ဖိအဂီၢ်ဘၣ်နီၤ, ထံဖိကီၢ်ဖိကိးပသူထီၣ်တၢ်ခဲန့ၣ်, အဃိဘီလီၤက့ၤသ့သး, ခါဆူညါမၤလဲၣ်ဒ်န့ၣ်တဂ့ၤ, ပကပျၢ်နတၢ်ကမၣ် ပတဟံးဃာ်ဘၣ်, ယတဟံးဃာ်ဘၣ်, တၢ်မ့ၢ် ယမ့ၢ်မၤန့ၣ်တမ့ၢ်ဘျီတဘၣ်လၢၤဘၣ်, ယမ့ၢ်မၤဘျီန့ၣ် ယညါပှၤလံ, ယတမၤလၢၤဘၣ်, မၤဘၣ်မၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. အဃိန့ၣ် ယဃ့ကညးဘၣ်သုဝဲကိးနီၢ်ဂၤဒဲး, သုမုာ်သုမုာ် သုပာ်ဒ့ၣ်ပာ်မၤလၢ ဒ်သိးသုးခိၣ်အဲၣ်စ့ဝါတဲန့ၣ် အအိၣ်လၢကီၢ်ချၢကဲထီၣ်ခိၣ်နၢ်ဟီညါတၢ်မၤဟးဂူာ်ဟးဂီၤတၢ်, ပှၤကညီညါတၢ်သုးတၢ်ကျဲၤန့ၣ် တဂၤတမံၤတဂၤမံၤအတၢ်ဘျုးတၢ်ဖှိၣ်န့ၣ်ကဘၣ်အိၣ်, သ့ၣ်ညါဃီ, နတဲဆါလၢန့ၣ် ပှၤလၢအတဲဆါတၢ်ဖိန့ၣ် အတၢ်ကမၣ်အိၣ် ဒ်သိးန့ၣ် အလီၤအဲၣ်ဖီ ကရၢဟံရူၢ်န့ၣ် မိၤၡ့န့ၣ်န့ၣ် အအိၣ်လၢ ဒဲကဝီၤပူၤလၢညါန့ၣ် ပသ့ၣ်ညါဂ့ၢ်ကျိၤမ့ၢ်နီၤ, ပတမ့ၢ်ပှၤမိၢ်ပှၤနီၤ, အဃိယတအဲၣ်ဒိးတဲဘၣ်, ယမ့ၢ်တဲန့ၣ်တၢ်ဘၣ်ဒိအကဆၣ်, ယတတဲဘၣ်ပှၤမၤဆါပှၤသးန့ၣ် ယတအဲၣ်ဒိးတဲ ယဃ့ကညးအီၤမၤတဲနၢ်ကၠိလၢတၢ်တဂ့ၤ, အမၤဟးကလုၢ်သီဒံး, ယတမၤဘၣ် ယမ့ၢ်မၤသ့ ခဲရၢဟံရူၢ်န့ၣ် ယမ့ၢ်မၢ ဒီးနဆီဖီၣ်ဟ့ယၤန့ၣ်န့ၣ် ဖီၣ်ဝဲသ့, အမၤတၢ်န့ၣ် တဲဟးဂူာ်တဲဟးဂီၤတၢ်န့ၣ်, အဃိယဃ့ကညးတၢ်မၤန့ၣ်မၤလၢဒ်န့ၣ်လၢတဂ့ၤ, ယဃ့ဝံသးစူၤပှၤပှၤလီၤ ထံဖိကီၢ်ဖိဘၣ်အသးဆါအါထီၣ်အါထီၣ်လီၤ ခဲအံၤန့ၣ် ဒီးဝံၤဒီး ဝံဖီတဂၤ နဟးဆှၢန့ၢ်ပှၤတၢ် ပစိာ်နၢ်ကံၣ်နၢ်ကၠိဒီး ဒီဘူးဒီတံၤဒီး ဒီပုၢ်ဒီဝဲၢ်တဘၣ်ဟဲက့ၤ ပစိာ်အဲၣ်လိာ်ကွံလိာ်ဟးဒီး ဟးမၤနၢ်ကၠိလီၤတၢ်န့ၣ် ပလီၢ်သးကဲနီၤ, နမ့ၢ်တဲရီတဘျီန့ၣ်ကွၢ် ပတအဲၣ်ဒိးတၢ်လီၤမုၢ်လီၤဖး ပအဲၣ်ဒိးတၢ်ဃူတၢ်ဖိး, နပျဲလီၤခိၣ်နဂၤလၢ စီၤခွံအနွံလဲၤတဲ အိၣ်ဒၣ်ဘီလၢပှၤဝဲကလဲၤမၤနၤ ပှၤတအူထီၣ် တၢ်အၢတၢ်သီလၢအိၣ်ဒၣ်ဘီအခိၣ်နီတဂၤဘၣ်, လၢအဲၣ်စ့ဝါခိၣ်နီတဂၤဘၣ်, တဲသုတီတီလီၤန့ၣ်, ယတဲဒၣ်တၢ်မ့ၢ်တၢ်တီလီၤ ယတလံၣ်အီၣ်လီဘၣ်, တၢ်လၢအပူၤကွံာ်ဖဲ အပူၤကွံာ်န့ၣ် ယမၤတၢ်တဂ့ၤ အတကြၢးတဘၣ်အိၣ်က့ၤ ယမၤကမၣ်တၢ်လံ ယပီၢ်ယၢ်လီၤဟဲဒီးယဃ့ ယမၤဂ့ၤလၢတၢ်သူၣ်အိၣ်သးအိၣ် အဃိန့ၣ် ယမၤစၢၤဂ့ၤ ဆၢထၢၣ်မၤစၢၤ KTG န့ၣ် ဆၢထၢၣ်ကရၢကရိန့ၣ် တဲတကိးလၢဒီး ကညီဖိကီၢ်ကၠီၣ်တဲၣ်ဂဲၤထၢၣ်ဒီး ကဲဘျုးကဲဖှိၣ်လၢသုဂီၢ်ယမး ထံဖိကီၢ်ဖိဂီၢ်မး ကီၢ်ဘၣ်ကီဘၣ်ခဲဂီၢ်မး ဒီးတၢ်ဖးအလဲၢ်ထီၣ်စးလၢကရံၣ်နံၤလီၤတုၤလၢ သုးခိၣ်ကျၢၢ် ဖုဘိၣ်မၠါတၢ်လီၢ်လၢ အဂၤန့ၣ် တၢ်ပဘၣ်ဂုာ်ကျဲးစၢး တၢ်အီၣ်တၢ်အီဘၣ်ဘၣ်ကျဲန့ၣ် တမ့ၢ်တၢ်ဘီၣ်လၢပဂီၢ် သးအိၣ်ပာ်ကလုၢ်အဃိပမၤ, ဒီးတမ့ၢ်မၤဒ်န့ၣ် တမ့ၢ်တၢ်ညီဘၣ် တဲနၤလိၤလိၤလီၤ. ခိၣ်နၢ်ပဒိၣ်ပပှၢ်န့ၣ် တကဲမိၢ်ကဲပၢ်ဒီး ဖိတဂၤန့ၣ်လိၣ်လၢပၢ်လီၤ. ကဲမိၢ်ကဲပၢ်ဒီးမၤယဲန့ၣ် လီၤမဲာ်ဆှးဒိၣ်ကတၢၢ်, လၢထံဂုၤကီၢ်ဂၤ ပှၤသ့ၣ်ဂၤမဲာ်ညါန့ၣ် ပှၤကညီဝဲတၢ်သ့ၣ်ညါနၢ်ပၢၢ်တအိၣ် ပှၤကတဲအကလုာ်ကလုာ်လီၤ. အဃိဘှီလီၤက့ၤသုတၢ်အိၣ်မူကိးဂၤဒီး တၢ်ခိၣ်နၢ်ဖးဒိၣ်န့ၣ် နမၤယဲန့ၣ် ပဖိပလံၤမၤတၢ်ဒီး အိၣ်ဒီးအိၣ်တ့ၢ်က့ၤဒီးကမူကမၣ်ယဲ နဟ့ၣ်ထီၣ်တၢ်ကလုၢ်ဒ်န့ၣ်န့ၣ်, အဃိတၢ်သ့ၣ်တဖၣ်န့ၣ် သုတမၤလၢၤတဂ့ၤ. အိၣ်ယံၤဒၣ်အံၤ ကိးဖီလီၤဂ့ၤက ယဟးတသ့ဘၣ်, ယဘၣ်ဒိမဟါန့ၣ်, ယဟးမ့ၢ်သ့လဲၤလီၤလၢမုၢ်ယူၤလၢယကလဲၤအိၣ်ဖုဘီ, ယကတဲအီၤလိၤလိၤလီၤ. ဖုဘီန့ၣ်တသ့ၣ်ညါ, အတၢ်ဂဲၤလိာ်ကွဲဝဲကမၤတၢ်န့ၣ်, ခဲန့ၣ်ဖုဘီန့ၣ်, ယအဲၣ်ဒိးထံၣ်အီၤ, ဘၣ်အိၣ်ဖဲလဲၣ်ဖျိန့ၣ် ယတဟးန့ၢ်လဲၤဘၣ်ဘၣ်ဒီး, ယဟးတသ့ဘၣ်, ယဟးဘၣ်ယိၣ်လၢယမဲာ်မူခိၣ်မူန့ၣ်, ယသံၣ်တရၣ်တမၢဟးဒံးဘၣ်. အဃိန့ၣ် ခဲယတဲလီၤတၢ် တီတီဖျါဖျါလိၤလိၤလီၤ. ခိၣ်နၢ်ကိးဖုဒဲး, ကီၢ်ရ့ၣ်ကိးဘ့ၣ်ဒဲး, သုးက့သၢ, သုးက့သၢလၢသုးက့တၢခံသၢတုၤလၢ ယဲၢ်ဃုနွံန့ၣ်, ပာ်ဖှိၣ်လီၤက့ၤသုသး, တမ့ၢ် online န့ၣ် တမ့ၢ်အမူးနီၢ်ဘၣ်. အပၢတၢ်ခွဲးတအိၣ်လၢၤဘၣ်. ဆီတလဲက့ၤအမံၤ, ဆီတလဲက့ၤအနီၢ်တယၢ်, ဆီတလဲက့ၤအဝ့ၢ်ခိၣ်, ပျ့ၤမနါန့ၣ်, ပျ့ၤမနါယါ, က့ၤမၤက့ၤအဝ့ၢ်ခိၣ်လၢပျ့ၤမနါန့ၣ်, ဖဲအမၤအဝ့ၢ်ခိၣ်န့ၣ် ယဆါလီၤခဲလၢာ်လီၤတၢ်အူန့ၣ်, ပကိယိၤမၤတၢ်လိၣ်န့ၣ် တုၤလီၤလၢဖးဒိၣ်ပျီတၢ်လူၢ်ခိၣ်န့ၣ်, ယဟးဘၣ်တလံၤ အဃိန့ၣ် ပျ့ၤမနါန့ၣ် မ့ၢ်အီၤလဲၤခဲ အိၣ်ဘှံးတချုး အမံၤမးတန့ၢ်ဘၣ်. အဃိလိၣ်က့ၤဒၣ် ပဃူပပိာ်လီၤ. ပဃူဒီးပပိာ် ပပိာ်ဒီးပကစၢ်အိၣ်လီၤ. အဝဲန့ၣ် ပပာ်သူၣ်က့သးပှၢ်တဲပာ်ဝဲလၢာ်ဆီလံ တၢ်ကဲထီၣ်ဟါန့ၣ်, တၢ်ကဘၣ်ကဲထီၣ်ဟါန့ၣ်အိၣ်လၢ ပသူၣ်က့သးပှၢ်တၢ်ကတိၤဒီး ပှၤကညီလံာ်စီဆှံပူၤန့ၣ် စီၤခါတၢ်န့ၣ်ကဘၣ်အိၣ်က့ၤ စီၤခါတၢ်သိၣ်တၢ်သီန့ၣ် ငါးပါးသီလန့ၣ် ပှၤလၢအဘၣ်စီၤခါညါကျၢကဘၣ်သ့ၣ်ညါဝဲမး. အတၢ်သိၣ်တၢ်သီန့ၣ် မၤနးစံၣ်နးကၠိန့ၣ် အတအဲၣ်ဝဲဘၣ်. ကၠိဘၣ်ဒီးစီၤခါယဲ ယမၤတၢ်ဘၣ် မၤဘၣ်တၢ်ကလုာ်ကလုာ် အီၣ်ဟုၣ်တၢ်ဒီးအီၣ်ဟုၣ်က့ၤ, အဃိန့ၣ် ယတဲလံ ဒုးဘျီလံအီၣ်ဟုၣ်တၢ်န့ၣ် အိၣ်ဘၣ်ပယီၤဆိအိၣ်ဘၣ်က့ၤ အဃိန့ၣ် တၢ်အတဂ့ၤဘၣ် တၢ်ဝဲန့ၣ် ယမၤတၢ်ဘျုးတအိၣ်လၢယဂီၢ်ဘၣ်. ယကသ့ၣ်ဆီလၢ အိၣ်ပနၢ်ပိာ်မနၢ်အိၣ် စံၣ်ပှဲၤအိၣ်, ဒီပုၢ်ဝဲၢ်ယဲၢ်ဂၤန့ၣ် တၢ်လီၢ်တၢ်ကျဲန့ၣ် အိၣ်ကိးဂၤလီၤ ပိာ်နဟးတဘ့ၣ်ဒံး, ကဲထီၣ်က့ၤတၢ်ကလီကလီစ့ဒိၣ်ပှၢ်ဒိၣ်ပူၤခဲလၢာ်လီၤ ခဲန့ၣ် စံၣ်လီၤန့ၣ် နကဲထီၣ်က့ၤပှၢ်ပူၤ မ့ၢ်လၢယမၤတၢ်တဘၣ်လၢ အမၤဆါဝဲန့ၣ် မ့ၢ်ကွၢ်လၢလံာ်စီဆှံ ယွၤအဲၣ်ပှၤဟီၣ်ခိၣ်ဖိ တမ့ၢ်အဲၣ်ထဲပှၤကညီဖိဘၣ် လဲၤမၤရီဒီးပကဲဒီး ပယီၤမတၤထိအံၤလီၤဟါခါခိၣ်ဒီးလ့ကွၢ်န့ၣ်ဒီး မၤဆါကီၢ်လံၤလိၤန့ၣ် တဘၣ်ဟီၣ်ပှၤသံလီၤဒီး အဃိန့ၣ် ယသးတမုာ်လၢအမၤသံတခွါမုၣ် တခွါမုၣ်အဝၤန့ၣ်လီၤ. ယလဲၤကဲထီၣ်တၢ်အံၤလိၤန့ၣ် တုၤမ့ၢ်ဆိကမိၣ်ထီၣ်က့ၤလၢ ယဖးဘၣ်က့ၤလံာ်စီဆှံလၢ ယွၤအဲၣ်ပှၤဟီၣ်ခိၣ်ဖိ တမ့ၢ်အဲၣ်ထဲပှၤကညီဖိ တမ့ၢ်အဲၣ်ထဲပယီၤဖိဘၣ်. ခဲအံၤန့ၣ် ပယီၤထံဖိကီၢ်ဖိလၢဟးက့ၤဝဲလၢ နထီၣ်ဝဲလၢကဲဘျုးကဲဖှိၣ်လၢပဂီၢ်လံ, တနာ်က့ဘၣ်ပလီၢ်အိၣ်ဒီးတၢ်မဲာ်ချံ အန့ၣ်လီၤဘၣ်ပှဲၤအီၤန့ၣ်န့ၣ်, အန့ၣ်နီၢ် တၢ်လၢယအဲၣ်ဒိးတဲန့ၣ် အန့ၣ်ခံထံၣ်တထံၣ်နီၤ, တၢထံၣ်န့ၣ်ဒီး အဲၣ်လိာ်ကွံလိာ်က့ၤသး မၤသကိးက့ၤတၢ်, သၢထံၣ်တထံၣ်န့ၣ် ခံထံၣ်တထံၣ်န့ၣ် ခိၣ်နၢ်, ကဲယူၢ်ခိၣ်နၢ်ဘှီလီၤက့ၤသးဒီး မၤသကိးက့ၤတၢ်, ယလိၣ်ဘၣ်တၢ်ဝဲန့ၣ်ဒိၣ်ကတၢၢ်လီၤ. ဆၢထံၣ်ထံၣ်ယကတဲပၠးနၤလၢ မ့ၢ်အီၤလဲၣ်န့ၣ် အပၢတၢ်ခွဲးတအိၣ်လၢၤဘၣ်, ပယီၤန့ၣ် အပၢတၢ်ခွဲးတအိၣ်လၢၤဘၣ်, တဲနၤတီတီလီၤ. ပှၤအိၣ်ဖျဲၣ်လီၤ ဆီတလဲက့ၤအဝ့ၢ်ခိၣ်တအိၣ်နီတပီၢ်ဘၣ်. မ့မ့ၢ်လၢတၢ်ဟးဂူာ်ဟးဂီၤဒီးကဆီလဲခဲ အဝဲအိၣ်ဝ့ၢ်တကူၣ်နၢ်တၢ်လီၢ်ပှၤလီၤဒီး ကဆီတလဲလၢ ပ့မနၤဒီးပ့မနၤတၢ်နၤန့ၣ် မ့မ့ၢ်လၢအခီပညီတၢ် အစံၣ်တန့ၢ်အိၣ်ဘှံးဘၣ်ဒီး အိၣ်တအိၣ်ဘှံးဘၣ်ဒီး ဖဲမ့ၢ်အီၤလဲၣ်န့ၣ် အမံၤမးတန့ၢ်ဘၣ်. အိၣ်လီၤစမ့ၢ်ဃိဒီးဖီၣ်လီၤစုဒီးမၤလီၤ, မၤထီၣ်ခါလၢဝ့ၢ်ပူၤဃီ. အဃိန့ၣ် ယက့ညါဖီၣ်လီၤဝံၤစုမၤကူကူ, မၤဖဲနတၢ်စံၣ်ဆိကမိၣ်ဘၣ်တဂ့ၤ, ဒီးယက့ဝံသးစူၤ လၢစမၤစုန့ၣ် သထီၣ်တၢ်န့ၣ် တဘၣ်အီစံဂ့ၤ တဘၣ်အီယၤမါတဂ့ၤ. နမ့ၢ်အီယၤမါန့ၣ် နဖိနလံၤကဘၣ်ထံးဘၣ်ဒိးအါ, နအီစံန့ၣ် မၤလၢနတၢ်ကူၣ်သ့ ယဟ့ၣ်ဂံၢ်ဘါနၤတဲနၤတီတီလီၤ. ပာ်ဒိၣ်နဒွး, ပာ်ဒိၣ်တၢ်ထံတၢ်တီကစၢ်, လၢတဂၤလၢအတၢ်ဘူၣ်တၢ်ဘါ တဂၤလၢအတၢ် အဂၤန့ၣ်ဘၣ်ပာ်ဒိၣ်အီၤ, ယွၤဆှၢဂၤမ့ၢ်တဂၤဃီလီၤ. ပဘါဝဲဂၤမံၤဂၤမံၤန့ၣ်လီၤ. အဃိန့ၣ် ယဃ့ကညး မၤလၢာ်တဂ့ၤ. ဖီၣ်လီၤဝံၤစုဆှၢထီၣ်န့ၢ်က့ၤယၤပှၤစုဖုန့ၣ်, ကစၢ်ကညီၤလၢပှၤသးပှၢ်ပူၤန့ၣ်လံ, မၤတၢ်နံၣ်ပှဲၤန့ၣ် လါပှဲၤန့ၣ်ဒီး အပှၤကလုာ်ဖီၣ်က့ၤအီၤန့ၣ် လီၤမဲာ်ဆှးဖးဒိၣ် နတီၢ်ဆံးဒီးအဖိသၣ်န့ၣ် နတၢ်တီၢ်ဆံးဒီးအိၣ်ဒီးတၢ်သိၣ်တၢ်သီကမီၤ မ့ၢ်အီၣ်ဃုာ်တၢ်ဂ့ၤ, မၤတၢ်မံၤမံၤဒီး နဖီၣ်ဒီး နဆၢထီၣ်က့ၤလၢအခိၣ်နၢ်ခိၣ်နၢ်အိၣ်ဒီးမး, ယတဲလၢဘိၣ်န့ၣ်ဒီး အထီၣ်ဆံးတထီၣ်ဆံးဘၣ်. မ့ၢ်လၢခါပယီၤဒီးပှၤထုးထီၣ်ဝဲဒီး အဝဲမၤတၢ်လၢအထံကီၢ်ပှၤကလုာ်အဂီၢ် ယဟ့ၣ်လီၤဟးယံၤဒီးမၤဝဲဒီးထီၣ်ဝဲဒီးပှၤပိာ်အခံ, ဒီးကျဲန့ၣ်အကျဲဘၣ်လံ. ပအိၣ်လၢကီၢ်ချၢခိၣ်နၢ် အိၣ်လၢကီၢ်ချၢဖးညါန့ၣ် အမၤတၢ်တမ့ၢ်အမၤကလီကလီဘၣ်. ယဒုးသ့ၣ်ညါသုခဲအံၤ, အဝဲသ့ၣ်ညါတၢ်ကူၣ်တၢ်ဆးအိၣ်လၢကမၤစၢၤက့ၤအပှၤကလုာ်လီၤ. တၢ်ခိၣ်နၢ်န့ၣ် တၢ်လၢတၢ်ဒုးတၢ်ယၤ နမၤထဲနကျိနဝၣ် နကခါတၢ် နခါန့ၣ်ဂ့ၤလံမး, အဝဲအိၣ်လၢတၢ်လီၢ်ခံဒီးကျဲတၢ်န့ၣ်လၢ ထံဂုၤကီၢ်ဂၤဒီးပှၤဂၤန့ၣ်ဃ့တၢ်န့ၣ် အဘျုးအဖှိၣ်အိၣ်မး, ဆိကမိၣ်အီၤ တၢ်လၢယတဲတၢ်ယလၢဘၣ်ဒိဆါစးဖးဒိၣ်လၢယထံၣ် နမၤဆါ ပှၤသုးဖိသ့ၣ်ဖိန့ၣ် တကြၢးမၤဒ်န့ၣ်လၢၤဘၣ်. ဝံသးစူၤ လၢခံန့ၣ်တၢ်မ့ၢ်ကဲဘၣ်န့ၣ်မၤန့ၣ် တဂၤအခိၣ်နၢ်အိၣ်ဒၣ်ဝဲလီၤ. ဒီးနဆှၢန့ၢ်လၢနတဲအီၤဒၣ်ဝဲကဘၣ် အ့ၣ်ဝဲအတၢ်ကမၣ်လီၤ. နမၤပသ့အီၤဒီး လံာ်စီဆှံထီတမ့ၢ်တၢ်ညီဘၣ်တခါန့ၣ် ပီၢ်ယၢ်လီၤ တမ့ၢ်မၤဂ့ၤလၢတၢ်ဂ့ၤန့ၣ် အကဲထီၣ်က့ၤတၢ်ဂ့ၤလီၤ. တမ့ၢ်မၤလၢအအၢဒီးကလဲၤတၢ်အၢတထံလီၤ. တၢ်လၢတၢ်ဒုးတၢ်ယၤန့ၣ် ကဲနၤ အလိၣ်ဒိၣ်ကတၢၢ် နမ့ၢ်ထီၣ်တၢ် မဲာ်ညါန့ၣ်မၤဒီးသံတမ့ၢ်ဂ့ၤ အီၣ်မၤကသံၣ်ပျုၢ်န့ၣ်မၤတဂ့ၤ, ကသံၣ်ပျုၢ်န့ၣ်လိၣ်ဒိၣ်ကတၢၢ်လီၤ. ဖဲပှၤတြီလဲပှၤတြီမုၢ်နီၤလီၤ. ကၠီၣ်တဲာ်ကီၢ်န့ၣ် ကဘၣ်တြီဝဲလီၤတံၢ်လီၤဆဲးလီၤ. ဆူမဲာ်ညါန့ၣ် တၢ်ကလုၢ်ဟဲလီၤလၢအမဲရကၤန့ၣ် ကဘၣ်မၤဝဲလီၤ. မၤဝဲတန့ၢ်န့ၣ် အမဲရကၤကလီၤလီၤ. တဲပလီၢ် မၤဟးဂီၤကွံာ်အတၢ်, ပှၤလၢခိၣ်နၢ်လၢအမၤတၢ်ဘၣ်ဃးဒီးကသံၣ်ပျုၢ်တၢ်န့ၣ် သုမံၤဟူရၣ် လၢတမုာ်တပှဲၤဘၣ်န့ၣ်, ဒီးပမဲာ်ဆှးအံၤလၢသုဂီၢ်ဒီး မၤတၢ်တလိၤတခီန့ၣ် အဃိယဃ့ကညးလီၤ. တမ့ၢ်မၤတသ့ဝဲ KTG ကုၢ်ကညီကီၢ်န့ၣ် ပကၠီၣ်တဲာ်န့ၣ် ပတမၤမၤစၢၤလၢတၢ်နီတဂၤလၢ အသးတအိၣ်မၤစၢၤလၢၤဘၣ်. ခဲအံၤမၤတဲထီၣ်ဝဲန့ၣ်ဒီး ပမၤစၢၤအိၣ်ထဲအံၤလီၤ ဟးဘျုး, မၤစၢၤတၢ်ဘျုးတအိၣ်လၢၤဘၣ်ဒီး လၢဂီၤကျိၤလၢဂီၤစ့လီၤ. ပတဲထီၣ်ဝဲလံ, ပထိၣ်ဃီန့ၣ်ယၤ ပတဲယၤလံ. အဃိဒီး ယဃ့ဝံသးစူၤလၢမုၢ်တဟါညါအံၤန့ၣ် ကျဲထီၣ်က့ၤပှၤဖိသၣ်ဝဲန့ၣ် ခဲလၢာ်, ဒီးဟ့ၣ်လီၤက့ၤဒီးအကျိဝဲလၢတဂၤလၢအကျိတဂၤလၢအကျိန့ၣ်, အကခါနၤတခါဘၣ်, အခိၣ်နၢ်အိၣ် အခိၣ်နၢ်အိၣ်ဒၣ်ဝဲလီၤ. အကထီဒါလၢန့ၣ် ယကနၣ်လၢအလဲၤဃဲ ဆီဒံၣ်တဂၤန့ၣ်ဒီး ကမ့ၢ်ဒ် အီစံန့ၣ်ဟံးအမတၤက့ၤလီၤ, ကမၤဝဲဒၣ်ဒီးတၢ်ကဲထီၣ်တၢ်ဝဲန့ၣ်, ဒီးနမ့ၢ်ဖီၣ်ဒီးဖီၣ်ဒီး တဲအီၤဒီး တီၢ်ဒီးတီၢ်ဒီး ခံထံၣ်သၢထံၣ်ဒီး နပသ့ဃီတၢ်မဲာ်ဆှးလံဒီး နကွၢ်တဘူၣ်ကဘၣ်ဒိခိၣ်နူာ် ဖံစူလၢ်မၤဒ်န့ၣ်တဂ့ၤ, ပှၤမ့ၢ်ဖီၣ်န့ၢ်သု ပှၤမ့ၢ်မၤနၢၤနတူၢ်ကဲယၤ ဆိကမိၣ်တၢ်မ့ၢ်ယံၤ, ယအဲၣ်ဘၣ်နၤဖးဒိၣ် နမ့ၢ်ပှၤတဂၤလၢ ထံဖိကီၢ်ဖိပာ်ကဲနၤ, ယူးယီၣ်ပာ်ကဲနၤ သုမၤယါဒ်ဘၣ်န့ၣ် ပှၤထံဖိကီၢ်ဖိသးဘၣ်ကီၢ်ဖးဒိၣ် တၢ်လၢထံဖိကီၢ်ဖိန့ၣ် သုန့ၣ်ကဘၣ်ကဟုကယာ်ထံဖိကီၢ်ဖိလီၤ. နကွၢ်လၢကီၢ်ကၠီၣ်တဲၣ်ခဲန့ၣ် ပဒိၣ်ပပှၢ်န့ၣ် တၢ်ပှၤဂ့ၤအီၤထီၣ် သုန့ၣ်ကမၤဆါထံဖိကီၢ်ဖိတအိၣ်ဘၣ်, ကလံၤဖိန့ၣ်ကမၤဆါဝဲ ကမၤနၢၤကၠိဝဲတသ့ဘၣ်. အဃိလၢမုၢ်တဟါညါ ယဃ့ဝံသးစူၤဒီးဆှၢထီၣ်န့ၢ်က့ၤယၤ, ယသကိးတဂၤခီန့ၣ် ဆံထၢၣ်တိၤသကိးတၢ်, နအိၣ်မံၤအမတၤလဲၣ် ပှၤတဂၤန့ၣ်န့ၣ် ဟးပိာ်လိာ်ခံဒီးယၤတမီၢ်လၢၤဘၣ် ပှၤန့ၣ်သ့ၣ်ညါ, ပှၤတူၢ်ဆါတုၤဒၣ်လဲာ် အမဲာ်ချံဟါမၢ်ပာ်လီၤန့ၣ်, လၢနဆိကမိၣ်လံ, အဟ့ၣ်လီၤအဆံတၢ်လဲၣ်, ခဲအံၤအဖိမါ အဖိမါနၢ်ဟူဒၣ် အသူၣ်တမုာ်အသးတမုာ်, အထိထီၣ်န့ၣ် ယတဲကိၢ်တဂ့ၤ ပကတဲလီၤဟဲလၢ အသ့ဘၣ်န့ၣ်သ့လီၤ. အတမၤသံဝဲဘၣ်, အမ့ၢ်မၤသံဝဲဒၣ်တလိၣ်ဘၣ်, အမၤသံဒီးပမၤသ့လီၤ, ယတဲလီၤန့ၣ် ဒ်သိးသူၣ်ကမုာ်န့ၣ်, သူၣ်ကမုာ်သးကမုာ်န့ၣ်, အဃိန့ၣ် ဝံသးစူၤတၢ်ဃ့ကညးန့ၣ် မ်နကဆိကမိၣ်, တၢ်လံၤမုၢ်အဲၣ်မူန့ၣ် တမၤစၢၤအီၤန့ၣ် မ့ၢ်လၢတဲသးမိၢ်အိၣ်တဆူၣ်ဘၣ်မတၤန့ၣ်, သးက့ၤအိၣ်က့ၤအိၣ်တသ့ တချုးပှၤတဲသး ဒီးယဃုန့ၢ်အကျိၤစ့ဒီး ယလုၢ်စံၣ်ဖိယၤဂ့ၤတၢ် ဒီးယအဲၣ်ဘၣ် ယလဲၤလၢ သုးခံမတၤန့ၣ် ယကက့ၤန့ၣ် သးကက့ၤန့ၣ် မ်ယခိးယခိး တဲပျးယၤလၢနက့ၢ်နကျိၤ လၢနမၤန့ၢ်ကျိၤ ပှၤတဲလၢနဟ့ၣ်လီၤက့ၤပယီၤဒ်အံၤဒ်နုၤ တဟ့ၣ်လီၤဘၣ်ဒီး အိၣ်တကိးဟးလီၤခီန့ၣ် တံာ်တာ်ဖးယံာ်ညါ ဒီးမုၢ်ဆ့ၣ်ထီၣ်က့ၤဒီး တဲဆါဘၣ်က့ၤပှ့ၤန့ၣ် ပှၤထံၣ်ပှၤထံၣ်အီၤ ဒီးမ့ၢ် ပှၤဟ့ၣ်လီၤတိၢ်ဆူ လၢအဝဲလဲၤပှ့ၤဒီးန့ၣ် ယတီဝဲ အန့ၣ်ယအဲၣ်ယပှၤကလုာ်ဖးန့ၣ်ဒီး တမ့ၢ်တပာ် ယူးယီၣ်ပာ်ကဲယၤဒီးတလိၣ်ဘၣ်, တၢ်ဒဲးဘးတအိၣ်လၢပျုၤဘၣ်, ဒီးယတမၤဆါသုဘၣ်, တမၤလၢတၢ်သူၣ်အိၣ်သးအိၣ်လၢတၢ်သးကညီၤလီၤ. တမၤစၢၤဖုဘီလၢသုးက့လွံၢ်န့ၣ် ယလဲၤတိခိၣ်န့ၣ် တဲဘၣ်လၢကသံၣ်န့ၣ်မၤမူတဂ့ၤ, အိၣ်ကသံၣ်ဟဲလီၤသံဃိၣ်လိာ်ကျိချံဒီဘ့ၣ်ဘၣ်, တသးဘၣ်အီၤဖီၣ်လၢာ်လီၤ. တၢ်လၢကသံၣ်အီၤန့ၣ် ကမၤဟးဂီၤတၢ် မ့ၢ်အီၤလၢကမၢ တချုးလၢ ပှၤဆါကသံၣ်ကစီဒီန့ၣ် မ့ၢ်အီၤလီၤ, မ့ၢ်အီၤလဲၣ်မ့ၢ်မူဆံသူၣ် ပဆါကသံၣ်န့ၣ် ပသ့ၣ်ညါလံဒီး ပတဲအီၤတဘၣ်မၤတဂ့ၤ, ကမၢလဲၤက့ၤလၢအတြၢ်လဲၤက့ၤဝဲန့ၣ် က့ၤတဲက့ၤတဲဝဲဒီး တၢ်တကနၣ်ဒီးမၤဝဲအမံၤဟးဂီၤမးန့ၣ် ပှၤန့ၣ်လၢခံကတၢၢ်န့ၣ် မ်ယွၤကဆိၣ်ဂ့ၤဘၣ်သုဝဲ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးနပှၤသုးမုၢ်သံၣ်ဘိကိးနီၢ်ဂၤဒဲးန့ၣ်တက့ၢ်. အၤမ့ၣ်. ပှဲၤအံၤလီၤနီၤ.